ဖၠါတိၢ်ဖၠါနီၤ ဖၠါဘၣ်. တဲယၤဝဲလၢယဲယလဲၤကနၣ်လၢဒီပုၢ်ဝဲၢ် ဝဲတဲလၢခါဃၢၤ ယကလဲၤလၢသရိာ်ဧါ. ဝဲနာ်က့ဂ့ၤ ပတအိၣ်လၢတဝီပူၤမးမးယဲ တဲရၤန့ၣ် တဝီကိးမုၢ်နံၤနာ်က့ဂ့ၤဒၣ်ဝဲ အဃိန့ၣ် ကလံၤဒံဝ့ၤဒံဝီၤဖျိလံ. ကလံၤဒံဝ့ၤဒံဝီၤ မုၢ်ဒုးကဟါလီၤ အမၤယုာ်လၢအသီခါသးယါ.